တၢ်ကစီၣ်လၢယကတဲန့ၢ်သုတနံၤညါအံၤန့ၣ် မ့ၢ်ဝဲဒၣ်နီၤ စးထီၣ်ဝဲဒၣ် အသီ 20 ဒီးတုၤလၢ 21 နံၣ်နီၤ တၢ်ကစီၣ်ဝဲန့ၣ် မ့ၢ်ဝဲဒၣ် BGF တၢ်မၤပျံၤမၤဖုးဝဲဒူဖိသဝီဖိလီၤနီၤ. အခီပညီန့ၣ် တၢ်လီၢ်အံၤတၢ်ကဲထီၣ်သးဖဲ ဖုသိၣ်ကီၢ်ဆၣ် မုၢ်တြီၤကီၢ်ရ့ၣ်အပူၤနီၤ. ဒီးတၢ်လီၢ်န့ၣ် အိၣ်သူၣ်လီၤအသးလၢထံသတြီထါကရူၢ်ပူၤ, ဘၣ်ဆၣ်သနာ်က့ ပ BGF 1014 ဘၣ်တၢ်တီခိၣ်ရိၣ်မဲအီၤစ့ၢ်ကီးလၢ ဗိုလ်မှူးကြီး ဒီး ဗိုလ်မှူးကြီး တဂၤန့ၣ် မံၤဟူသၣ်ဖျါစ့ၢ်ကီးလီၤ. ဘၣ်တၢ်တီခိၣ်ရိၣ်မဲလၢ ဗိုလ်မှူးကြီး ဒီးအဝဲန့ၣ်ခဲန့ၣ် လၢဖဲ မုၢ်နံၤမုၢ်သီဝဲန့ၣ်န့ၣ် အဝဲသ့ၣ်လဲၤထီၣ်ဝဲဒၣ်လၢပှဲၤက့ၣ်, လဲၤထီၣ်လၢပှဲၤက့ၣ်ဒီးခးဝဲဒၣ် ခးပျံၤဝဲဒူဖိသဝီဖိသ့ၣ်တဖၣ် လၢကျိ ဒီးကျိဒိၣ်ကျိထီနီၤ ပှၤ ဒီးတၢ်ကစီၣ်ဒ်ပမၤန့ၢ်တၢ်ကစီၣ်အသိးဒီးပတဲဒ်န့ၣ်လီၤနီၤ. တမ့ၢ်လၢပတဲကးကီးပှၤဟ့ၣ်ပှၤတၢ်ကစီၣ်ဒ်လဲၣ်လၢ ပသ့ၣ်ညါလၢ ပှၤဟ့ၣ်ပှၤတၢ်ကစီၣ်န့ၣ် တမ့ၢ်လၢပှၤမုၢ်ဆ့ၣ်မုၢ်ဂီၤအသိးစ့ၢ်ကီးဘၣ်နီၤ. အဃိန့ၣ် ပှၤဟ့ၣ်ပှၤတၢ်ကစီၣ်အံၤန့ၣ် ပသ့ၣ်ညါဘၣ်လၢ ဟ့ၣ်ပှၤလၢ ဒ်အဝဲသ့ၣ်အတၢ်ပာ်ပနီၣ်အသိးလံန့ၣ် ပတဲလီၤက့ၤလီၤနီၤ. အဃိန့ၣ်ဒီးတၢ်ကစီၣ်ဝဲလၢပမၤန့ၢ်အီၤန့ၣ် ဖဲန့ၣ် အဝဲသ့ၣ်ခးဝဲဒၣ် ခးပျံၤဒူဖိသဝီဖိလၢကျိဒီး ဖဲန့ၣ်ပှဲၤက့ၣ်သဝီဖိဒီး ပှဲၤက့ၣ်သဝီဖိသ့ၣ်တဖၣ်န့ၣ် ဃ့ၢ်လီၤကွံာ်ဝဲဒၣ်လၢတၢ်လီၢ်ဖဲလဲၣ်န့ၣ် လဲၤထီၣ်ဃ့ၢ်အိၣ်ဝဲဒၣ်လၢတနီၤန့ၣ် ဃ့ၢ်လီၤဝဲဒၣ်ဆူ နိၣ်ထါ ဒီးတနီၤန့ၣ် ဃ့ၢ်လီၤအိၣ်ဝဲဒၣ်လၢ အိၣ်ဒၣ်နီၤ, လဲၤလီၤအိၣ်ဝဲဒၣ်လၢန့ၣ်. ဒီးအဃိန့ၣ် အဝဲသ့ၣ်တဖၣ်န့ၣ် ဟူးဂဲၤ BGF သ့ၣ်တဖၣ် အဲၣ်ဒိးမၤအိၣ်ထီၣ်ဝဲဒၣ် အဲၣ်ဒိးမၤဒိၣ်ထီၣ်ဝဲလီၢ်ကဝီၤတၢ်ဒိၣ်စိ ဒီးအဲၣ်ဒိးမၤအိၣ်ထီၣ်လီၢ်ကဝီၤတၢ်ဒိၣ်စိဒီးအဃိန့ၣ် ဒူဖိသဝီဖိလၢအအိၣ်ဘူးသ့ၣ်တဖၣ်စ့ၢ်ကီး ပသ့ၣ်ညါဘၣ်လၢ ဘၣ်ပျံၤဘၣ်ဖုး ဒီးဟူးဂဲၤဝဲဒၣ်တဘူၣ်လၢၤဘၣ်. ဘၣ်ဆၣ်သနာ်က့အီၤဒီး ဒ်နအိၣ်လၢပှၤကျါအသိး ဒ်နအိၣ်လၢပှၤကျါအသိးဒီး နကဘၣ်ပျံၤဘၣ်ဖုးဒီး နကဘၣ်မၤစ့ၢ်ကီးပှၤဂၤတၢ်မၤလီၤ. အဃိဒီးဒူဖိသဝီဖိသ့ၣ်တဖၣ်ဒ်ပစံးတ့ၢ်အသိး လီၢ်ကဝီၤတၢ်ဒိၣ်စိလၢပှၤမ့ၢ်မၤန့ၢ် ဒီးဒုၣ်ဒါမ့ၢ်မၤန့ၢ်ဝဲဒၣ်လၢသုအိၣ်ဒီး အခီပညီဒီးခါဆူမဲာ်ညါတၢ်ကမၤအသးဒ်လဲၣ်န့ၣ် ပကြၢးဆိကမိၣ်စ့ၢ်ကီးနီၤ. ပ ဒုၣ်ဒါမ့ၢ်မၤန့ၢ်ဝဲဒၣ်လီၢ်ကဝီၤတၢ်ဒိၣ်စိလၢပမ့ၢ်ဝဲဒၣ်ပမိၢ်ပၢ်ဖံဖုဟီၣ်ခိၣ်ကပ့ၤသ့ၣ်တဖၣ်ဝံၤအလီၢ်ခံဒီး လၢခံပှၤမ့ၢ်ခူၣ်လၢၢ်ခူၣ်လ့ခူၣ်ထးခူၣ်ဒီးဒ်န့ၣ် ဖဲန့ၣ်သုဟီၣ်ခိၣ်ကပ့ၤကဟးဂူာ်ဟးဂီၤ ဒီးသုထံၣ်ဘၣ်တၢ်အဒိတဲာ်လၢသုးက့ဃုလၢအပူၤကွံာ်တၢ်ဒိတဲာ်ကဲထီၣ်လံ ဒီးသုးက့ တဘျုးဘ့ၣ်လၢတၢ်ကဲထီၣ်သးလၢ တၢ်ခူၣ်လၢၢ်ခူၣ်ထူခူၣ်ဝဲဒၣ်လၢၢ်သွဲၣ်လးသ့ၣ်တဖၣ်. အဃိန့ၣ် ဒ်န့ၣ်အသိးလီၤ. ဒုၣ်ဒါမ့ၢ်မၤန့ၢ်ဝဲဒၣ်လီၢ်ကဝီၤတၢ်ဒိၣ်စိလၢသုဟီၣ်ကဝီၤအပူၤဒီး သုမ့ၢ်တဘျုးသုသးလၢသုပှၤကလုာ်တၢ်ဒိၣ်ထီၣ်လၢသုပှၤကလုာ်တၢ်ကဲဘျုးဘၣ်ဒီး ခီပညီဒီးခါဆူညါတၢ်ကမၤအသးဒ်လဲၣ်န့ၣ် အဝဲန့ၣ် ကပိာ်ထွဲထီၣ်အခံလီၤနီၤ. အဃိန့ၣ် တၢ်မၤလိန့ၢ်က့ၤတၢ်လၢအပူၤကွံာ်သ့ၣ်တဖၣ်ဒ်ပအဲၣ်ဒိးစံးတ့ၢ်အသိး မၤလိန့ၢ်က့ၤတၢ်လၢအပူၤကွံာ်သ့ၣ်တဖၣ် ဒီးတၢ်မၤတၢ်လၢအပူၤကွံာ်သ့ၣ်တဖၣ်န့ၣ် ကကဲထီၣ်စ့ၢ်ကီးဝဲဒၣ်တၢ်မၤလိလၢသုဂီၢ် မ့ၢ်ဘၣ်မ့ၢ်ဂ့ၤ ကမၣ်မ့ၢ်ဂ့ၤအဃိန့ၣ် မ့ၢ်ကမၣ်ဘၣ်ဆၣ်ပူၤကွံာ်လံ ပူၤကွံာ်ဘၣ်ဆၣ်သနာ်က့ ပတဘၣ်သးပ့ၤနီၣ်အီၤဘၣ်. အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်လၢ မ်ကအိၣ်ဒီးတၢ်ဆိကမိၣ်ထံဆိကမိၣ်ဆးလၢ ဘၣ်ဃးဒီးလီၢ်ကဝီၤတၢ်ဒိၣ်စိအံၤ ပှၤမ့ၢ်ဒိၣ်စိဒီး ပှၤကမၤန့ၢ်ဝဲပဟီၣ်ခိၣ်ကပ့ၤ ပလီၢ်ပကျဲပဒူပသဝီ ဒီးဝံၤဒီး ဒုၣ်ဒါအတၢ် ဟဲအိၣ်ဆိးလၢပကျါန့ၣ် တမ့ၢ်လၢကမၤဘျုးပှၤဘၣ်န့ၣ် ပသ့ၣ်ညါတ့ၢ်လံအနံၣ်တဖၣ်အနံၣ် ဒီးတနီၤဒ်ပနၢ်ဟူဘၣ်လၢအဲၣ်ဒိးလဲၤကဲ BGF သုးအိၣ်ဝဲ ဒီးအဲၣ်ဒိးလဲၤကဲ BGF သုးဒ်ပတအဲၣ်ဒိးတဲလၢအဂ့ၤဘၣ် ဘၣ်ဆၣ်သနာ်က့လဲၤကဲသ့ ဘၣ်ဆၣ်သနာ်က့သုတၢ်လဲၤကဲဒီးသုကမၤန့ၢ် ပှၤကမၤန့ၢ်သုလီၢ်ကဝီၤတၢ်ဒိၣ်စိဒီးခါဆူညါန့ၣ် တၢ်ကမၤအသးဒ်လဲၣ် သုကျိၤသုကျးစ့ၢ်ကီးကလီၤမၢ် ဒီးသုတၢ်ဆဲးတၢ်လၤကလီၤမၢ် ဒီးသုဒူသဝီကလီၤမၢ် သုဟီၣ်ခိၣ်ကပ့ၤကလီၤမၢ်န့ၣ် သပှၢ်တၢၢ်န့ၣ် တၢ်ကကဲထီၣ်အသးဒ်န့ၣ်န့ၣ် ပတဲပသမၢလီၢ်တအိၣ်ဘၣ်နီၤ အဝဲန့ၣ်သုကသ့ၣ်ညါဘၣ်လီၤ. လၢအပူၤကွံာ်ဒီး သုမၤလိန့ၢ်က့ၤတၢ်လၢသုအိၣ်မူဒီးသုတၢ်လဲၤခီဖျိအဃိန့ၣ် ပအဲၣ်ဒိးတဲဂုာ်ဒီပုၢ်ဒီဝဲၢ်သ့ၣ်တဖၣ်ဒ်န့ၣ် တမ့ၢ်လၢပလီၤသ့လီၤဘၣ်သးလၢသုဖီခိၣ်ဘၣ် ဘၣ်ဆၣ်သနာ်က့တၢ်ကစီၣ်လၢပမၤန့ၢ်အီၤဒ်န့ၣ် ပသ့ၣ်ညါဘၣ်လၢ ပှဲၤထၣ် ပှဲၤက့ၣ်အသဝီဖိသ့ၣ်တဖၣ်လဲၤနုာ်လီၤအိၣ်ဝဲဒၣ်ဆိး လဲၤအိၣ်လဲၤဆိးဝဲဒၣ်နိၣ်ထါဒီးအိၣ်ဒီးန့ၣ် ပသ့ၣ်ညါဘၣ်ဒ်န့ၣ် အဃိန့ၣ်ဒီး ပအဲၣ်ဒိးဒုးနၢ်ဟူဒီပုၢ်ဒီဝဲၢ်ဒ်န့ၣ်လီၤ. တၢ်ဘျုးတၢ်ဖှိၣ်လၢသုဒိကနၣ်ဝဲဖိၣ်ဃဲကီၢ်သူလ့ၤတၢ်ကစီၣ်အံၤန့ၣ်လီၤ. တၢ်ဘျုး.